ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤဒီး လါမးရှး သီ 20 နီၤ 2023 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤနီၤ. ဒီးတနံၤကတဲဘၣ်ဝဲဒၣ်တၢ်ကစီၣ်ခံဘိနီၤ လၢသုးက့သၢဟီၣ်ကဝီၤတၢ်ကစီၣ်တဘိဒီး သုးက့ယဲၢ် လါတဝၤတၢ်ဒုးကစီၣ်ပာ်ဖျါန့ၣ်လီၤနီၤ. သုးက့သၢဟီၣ်ကဝီၤတၢ်ဒုးကစီၣ်န့ၣ်မ့ၢ်ဝဲဒၣ် တဲဝဲ ညောင်လေးပင်ခရိုင်မှာ ဝင်းရတနာ ခရီးသည်တင်ယာဉ် မိုင်းထိလို့ လူသုံးဦးသေဆုံးပြီး နှစ်ဦးဒဏ်ရာရ နီၤ တဲဒၣ် တၢ်ကစီၣ်မ့ၢ်လၢမဲခီၣ်တၢ်ကစီၣ်စ့ၢ်ကီးလီၤနီၤ. ဖီၣ်လီၤဝဲတနံၤညါအံၤလီၤနီၤ. ချၢၣ်လွံၢ်ထူၣ်န့ၣ် လၢချၢၣ်လွံၢ်ထူၣ်ကီၢ်ရ့ၣ်န့ၣ်နီၤ မ့ၢ်ဝဲဒၣ်လၢ ကါလၢ ဝင်းရတနာ ကါလၢအတီပှၤကညီဘၣ်နီၤ အတီခရီးသည်သ့ၣ်တဖၣ်န့ၣ်နီၤ အတၢ်ဘၣ်ဒီးမ့ၣ်ပိၢ်အဃိန့ၣ် ပှၤသံဝဲဒၣ်သၢဂၤနီၤ ဘၣ်ဒိဝဲခံဂၤအိၣ်ဝဲအဂ့ၢ်တၢ်ကစီၣ်ပာ်ဖျါနီၤ. တဲပကိကီၢ်ဒိၣ်နီၤ ဖဲညောင်လေးပင် ချၢၣ်လွံၢ်ထူၣ်ကီၢ်ရ့ၣ်နီၤ ဖဲညောင်ကုန်းတိၤနီၤ အဂီၤထံးန့ၣ်နီၤ ဝင်းရတနာ ကါလၢအတီဝဲဒၣ် ပှၤကညီန့ၣ်မ့ၢ်နီၤ တၢ်ဘၣ်ဒီးမ့ၣ်ပိၢ်ဝဲဒၣ်ဒီး ပှၤလဲၤတၢ်ခရီးသည် လဲၤတၢ်က့ၤတၢ်ဖိသ့ၣ်တဖၣ်န့ၣ် သံဝဲသၢဂၤနီၤ. ဒီးဘၣ်ဒိဝဲခံဂၤအိၣ်ဝဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. သ့ၣ်ညါဘၣ်လၢအဝဲဒၣ်လီၢ်ကဝီၤဖိတဲပၠးဝဲဒၣ်မဲခီၣ်တၢ်ကစီၣ်သန့န့ၣ်လီၤနီၤ. ဖဲတနံၤညါလီၤ လါမးရှးအသီ 20 နီၤ ဖဲဂီၤခီ ဖဲလၢဒိၣ်ကီၢ်ဆၣ် အိၣ်ဝဲလၢဒိၣ်ကီၢ်ဆၣ်န့ၣ် က့ၤထီၣ်လၢနၢ်သးကွ့တကပၤန့ၣ်နီၤ ကါလၢဟဲမီဝဲတခိၣ်န့ၣ် ခရီးသည်တင် အဝဲဒၣ် ဝင်းရတနာ အဝဲဒၣ် ကါတခိၣ်အံၤမ့ၢ်နီၤ တုၤဖဲအဝဲညောင်ကုန်းအဝဲဒၣ် တိၤန့ၣ်တကပၤန့ၣ် အတၢ်ဘၣ်ဒီးမ့ၣ်ပိၢ်အဃိဒီး တၢ်မ့ၣ်ပိၢ်ပိၢ်ထီၣ်ဝဲအဃိန့ၣ် ဘၣ်သံဝဲဒၣ်ပှၤကညီဒီးနီၤ တၢ်ဘၣ်ဒိဘၣ်ထံးအိၣ်ဝဲအဂ့ၢ်န့ၣ် သ့ၣ်ညါဘၣ်လၢလီၢ်ကဝီၤဖိတဂၤတဲပၠးဘၣ်န့ၣ်လီၤနီၤ. ပှၤဘၣ်ဒိဘၣ်ထံးခဲလၢာ်န့ၣ် အိၣ်ဝဲဒၣ်ယဲၢ်ဂၤမ့ၢ်နီၤ. ပှၤပိာ်ခွါန့ၣ်ခံဂၤနီၤ အပိာ်မုၣ်န့ၣ်တဂၤ ပှၤသၢဂၤအံၤန့ၣ် အဝဲဒၣ်ဘၣ်တထံၣ်ဃီဖဲန့ၣ် သံဖဲန့ၣ်တဘျီဃီန့ၣ်လီၤနီၤ. အဖိခွါဝဲခံဂၤဃီန့ၣ် တၢ်ဘၣ်ဒိဘၣ်ထံးဝဲအိၣ်ဒီး ပှၤလဲၤဆှၢဃီလၢတၢ်ဆါဟံၣ်ဝဲန့ၣ်နီၤ တဲပၠးဘၣ်န့ၣ်လီၤနီၤ. တၢ်မ့ၣ်ပိၢ်လၢပှၤလဲၤဆှၢလီၤဝဲန့ၣ်နီၤ မ့ၢ်ပှၤတၢ်ဖီၣ်စုကဝဲၤဖဲလဲၣ်တဖုဖဲကရူၢ်ဖဲလဲၣ်တခါန့ၣ် ပှၤတသ့ၣ်ညါဘၣ်နီၤ. ပှၤတသ့ၣ်ညါဘၣ်အဃိန့ၣ် လီၢ်ကဝီၤဖိတဲပၠးဘၣ်န့ၣ်လီၤနီၤ. တၢ်လၢမ့ၣ်ပိၢ်ဝဲန့ၣ်မ့ၢ် ပှၤတၢ်ဖီၣ်စုကဝဲၤဖဲလဲၣ်တဖုန့ၣ် ပှၤတသ့ၣ်ညါဘၣ်နီၤ. မ့ၢ်လၢ အဝဲဒၣ် ပှၤဖီၣ်တၢ်စုကဝဲၤလၢတၢ်ပၢၢ်ဆၢကရူၢ် မ့ၢ်လၢဒုၣ်ဒါသုးမီၤစိရိၤတသ့ၣ်ညါဘၣ်နီၤ ဖဲတိၤဂီၤထံးနီၤ. တၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. အဝဲမ့ၢ်သုးက့တၢဟီၣ်ကဝီၤတၢ်ကစီၣ် တၢ်ကစီၣ်တဲတၢ်ကစီၣ်တမုာ်ဘၣ်နီၤ. ကန့ၣ်အဃိန့ၣ် အဝဲဒၣ် ပှၤဖီၣ်တၢ်စုဝဲဒၣ်တၢ်ပၢၢ်ဆၢကရူၢ်ကရၢန့ၣ် တဲဝဲဒၣ်တၢ်လီၢ်ကိးတီၤလီၤနီၤ. မ့ၢ်ဟးထီၣ်ဟးလီၤန့ၣ် ဘၣ်ဟးလၢတၢ်ပလီၢ်ပဒီနီၤ. ဘၣ်ဟးမၤဘူၣ်မၤတံၢ်ဒီးဝဲဒၣ်ဒုၣ်ဒါသုးမီၤစိရိၤတဂ့ၤနီၤ. ကန့ၣ်အဃိန့ၣ် တဲ အသွါမတီၤတလါမ့ၢ်နီၤ အစါမတီၤတလိၣ်ဒီးခဲအံၤ အသွါမတီၤလိၣ်တလါနီၤ လဲၤဝဲဒၣ်တဘျီဂီၢ်ဒီး ခါထီၣ်လၢခီၣ်တခါဒီးဘၣ်ဒီး သံပှၤသၢဂၤညါနီၤ. တၢ်န့ၣ်ဘၣ်လၢတၢ်ဒုးတၢ်ယၤဟီၣ်ကဝီၤန့ၣ် နဘၣ်အိၣ်ဒီးတၢ်ပလီၢ်ပဒီကိးမံၤဒဲးလီၤနီၤ အဲၣ်ဒိးတဲန့ၣ်နီၤ. ဒီးကတဲဒီးတၢ်ကစီၣ်တဘိဒီးလၢ ပဝဲဒၣ်သုးက့ယဲၢ်နီၤ သုးက့ယဲၢ်လါတဝၤတၢ်ကစီၣ်ပာ်ဖျါနီၤ. တဲဝဲဒၣ်လါမးရှး 15 သီအတီၢ်ပူၤနီၤ, တၢ်ဒုးကစီၣ်ဒီးပယီၤသုးကီၣ်ကးအတၢ်မၤထီဒါကမျၢၢ်ထံဖိကီၢ်ဖိတၢ်ခွဲးတၢ်ယာ်နီၤ, မ့ၢ်ဒၣ်လၢ KNU မုၢ်တြီၢ်တၢ်ကစီၣ်နီၤ, လါမးရှး 18 သီ, 2023 နံၣ် ဖိးလီၤဝဲလၢလါမးရှး 18 သီလံနီၤ. ဖဲလါမးရှး 1 သီတုၤလၢ 15 သီ 2023 နံၣ်အနံၤနီၤ, ကီၢ်သူလ့ၤတၢ်ပၢတၢ်ပြးလီၢ်ကဝီၤ မ့ၢ်ဝဲဒၣ်လၢမုၢ်တြီၢ်ကီၢ်ရ့ၣ် ကညီဒီကလုာ်စၢ တၢ်ထူၣ်ဖျဲးသုးမုၢ်ဒိၣ်နီၤ, KNLA သုးက့နီၣ်ဂံၢ် 5 ထုးထီၣ်ဘိးဘၣ်ပာ်ဖျါဝဲဒၣ်နီၤ, လါတဝာ်တၢ်ဒုးကစီၣ်ဒီးပယီၤသုးကီၣ်ကးအတၢ်မၤထီဒါ ပှၤဂ့ၢ်ဝီခွဲးယာ်တဖၣ်အဂ့ၢ် ဒ်သိးကမျၢၢ်ထံဖိကီၢ်ဖိသ့ၣ်တဖၣ်ကသ့ၣ်ညါဘၣ်ဝဲအဂီၢ်န့ၣ်လီၤ. ဝဲဒၣ်မုၢ်တြီၢ်ကီၢ်ရ့ၣ်နီၤ, သုးက့နီၣ်ဂံၢ် 5 ဟီၣ်ကဝီၤအပူၤ တၢ်ဒုးကဲထီၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ် 5 သိၣ်ဒူတဖၣ်ဒီးနီၤ, ပယီၤသုးကီၣ်ကး ဒုၣ်ဒါသုးမီၤစိရိၤနီၤ, အပှၤဒီးအသုးဖိကီၢ်ဆၢလၢအစုဒုၣ်စုတီၤဖီလာ်မ့ၢ်လၢ BGF သ့ၣ်တဖၣ်အဘၢၣ်စၢၤန့ၣ်နီၤ, စးထီၣ်ဖဲလါမၤရှး 1 သီတုၤလၢလါမၤရှး 15 သီအတီၢ်ပူၤန့ၣ် ခဲလၢာ်အိၣ်ဝဲဒၣ်အဘျီန့ၣ် 72 ဘျီန့ၣ်လီၤ. တၢ်ဒုးကဲထီၣ်ဝဲဒၣ်အဖီခိၣ်အံၤန့ၣ် ပယီၤသုးကီၣ်ကး တကပၤန့ၣ် သံဝဲဒၣ် 31 ဂၤ, 15 သီပူၤန့ၣ် သံ 31 ဂၤညါစ့ၢ်ကီးလီၤ. ဘၣ်ဒိဝဲဒၣ် 21 ဂၤန့ၣ်လီၤ. တၢ်ဒုးကဲထီၣ်သးပယူာ်ဃီဒ်အံၤအဖီခိၣ်န့ၣ် KNLA သုးက့ နီၣ်ဂံၢ် 5 တကပၤန့ၣ် ဘၣ်ဒိဝဲဒၣ်တဂၤန့ၣ်လီၤ. ဒီးဝဲဒၣ်လၢပဝဲဒၣ်တကပၤန့ၣ် ဘၣ်ဒိကီၢ်တဂၤန့ၣ် ကိးညါဖးဒိၣ်နီၤ, တၢ်သံတၢ်ဆါတၢ်လီၤမၢ်တအိၣ်ဝဲနီတဂၤစ့ၢ်ကီးဘၣ်နီၤ. ဒီးလၢလါမၤရှး 15 သီအတီၢ်ပူၤန့ၣ် ပယီၤသုးကီၣ်ကးန့ၣ် အပှၤသံအကျါန့ၣ် ပၣ်ဃုာ်ဝဲဒၣ်ဒီးသုးခိၣ်ဂီၢ်ဂ့ၢ်နီၤ, သုးခိၣ်ဂီၢ်ဂ့ၢ်တဂၤဒၣ်, သုးစကီၤဖိန့ၣ်တဂၤဒီးနီၤ, မ့မ့ၢ် KNLA သုးဒူတကပၤန့ၣ် မၤဟးဂီၤဝဲဒၣ်ဒုၣ်ဒါသုးမီၤစိရိၤ အဒၣ် ကါနီၤ အသိလ့ၣ်န့ၣ်သၢခိၣ်လီၤနီၤ, သိလ့ၣ်ယီၢ်ဖိန့ၣ် အဝဲဒၣ် motorcycle တခိၣ်န့ၣ်လီၤ. ဒီးဒ်န့ၣ်အသိး ပယီၤသုးကီၣ်ကးအပှၤလၢအဟူးဂဲၤဝဲလၢဟီၣ်ကဝီၤမဲာ်ဖံးခိၣ်သ့ၣ်တဖၣ်နီၤ, ခးလီၤဝဲဒၣ်ကျိဖးဒိၣ်ဆူ ကမျၢၢ်ထံဖိကီၢ်ဖိတၢ်ဖံးအီၣ်မၤအီၣ်အလီၢ်အကျဲဒီးနီၤ, ဒူပူၤသဝီပူၤအိၣ်ဝဲဒၣ်အဖျၢၣ် 20 န့ၣ်လီၤ. ပယီၤသုးကီၣ်ကးအပှၤခးလီၤဝဲဒၣ် တၢ်လၢကျိဖးဒိၣ်ဆူကမျၢၢ်ထံဖိကီၢ်ဖိတၢ်ဖံးအီၣ်မၤအီၣ်အလီၢ်အကျဲဒီး ဒူသဝီပူၤအဃိန့ၣ် ဖဲလါမၤရှး 15 သီအတီၢ်ပူၤန့ၣ် ဘၣ်ဒိစ့ၢ်ကီးဝဲဒၣ်ဒီးလီၢ်ကဝီၤဖိ ကမျၢၢ်ထံဖိကီၢ်ဖိလွံၢ်ဂၤန့ၣ်လီၤ. ဒုၣ်ဒါသုးမီၤစိရိၤမၤထီၣ်တၢ်ဝဲဒၣ်ကညီခွဲးယာ်အဃိန့ၣ် ခါန့ၣ်ခးလီၤဝဲကျိဖးဒိၣ်န့ၣ် အဖျၢၣ် 20 န့ၣ် ဘၣ်ဒိဝဲဒၣ် ပဝဲဒၣ်သဝီဖိန့ၣ်လွံၢ်ဂၤန့ၣ်လီၤ. ဒီးတသံနီတဂၤ ကိးညါဖးဒိၣ်နီၤ ဘၣ်ဒိကီၢ်ဝဲ လွံၢ်ဂၤလၢ တစဲးတမှဲးယဲၢ်လီၤန့ၣ် ဘၣ်ဒိလီၤမးနီၤ. တၢ်သံတၢ်ဆါတအိၣ်ဝဲစ့ၢ်ကီးဘၣ်နီၤ ဖဲလါမၤရှး 1 သီတုၤ 15 သီတီၢ်ပူၤန့ၣ်, အဒုၣ်ဒါသုးမီၤစိရိၤန့ၣ် ပတယါဖဲ 15 သီတီၢ်ပူၤန့ၣ် ခံနွံတီၢ်ပူၤန့ၣ် ဖဲသုးက့ယဲၢ်ပူၤန့ၣ် သံဝဲ 72 ဂၤညါန့ၣ်လီၤနီၤ. ဒီးအတၢ်ဘၣ်ဒိဒီး 21 ဂၤစ့ၢ်ကီးန့ၣ်နီၤ. အဝဲဒၣ်တၢ်ဒုးန့ၣ် မ့ၢ်ကဲထီၣ်လၢကကံကဲဘၣ်ဒီး ထီၣ်သ့စခါသ့ၣ်ဘၣ်နာ်က့န့ၣ် ပှၤခးဆီခးလၢလၢဘၣ်န့ၣ် အတၢ်သံန့ၣ် အါန့ၢ်မ့ၢ်လၢပှၤခးလၢသ့အဝဲဒၣ်စခါကဲမးနီၤ. မ့ၢ်လၢသုးက့ဃုမးဃီဒီး တဲသုးကျိၤဖးဒိၣ်ဟဲထီၣ်နီၤ သုးကျိၤန့ၣ်အိၣ် 200 န့ၣ် ပှၤလၢသုးလၢပှၤနီၣ်ဂံၢ်အါယၤန့ၣ် သုးပာ်ဖှိၣ်အါလီၤ ပှၤအိၣ်ခိးသရိာ်ခးပှၤယါဒီး drone န့ၣ် ဒုၣ်ဒါသုးမီၤစိရိၤ ဟဲထီၣ်လၢကံၣ်ပျီပူၤန့ၣ် တၢ်ဖီခိၣ်ဒီး ကွၢ်ဒီး drone ဖျါဒီး ဟဲထီၣ်ကိၢ်လိကိၢ်လိဒီး မ့ၢ်လီၤတဲာ်တဖျၢၣ်ခံဖျၢၣ်ဒီး ဘၣ်ဝဲဒၣ်န့ၣ် ကွၢ်ဘူၣ်လဲၣ်နီၤ ကန့ၣ်အဃိန့ၣ် drone န့ၣ် တၢ်လၢ drone မ့ၢ်ပိၢ်န့ၣ် ဘၣ်ဒၣ်န့ၣ် ထံၣ်ယါမူဒိၣ်န့ၢ်ကဘီယူၤဒံး, ကဘီယူၤန့ၣ် ဟဲတၢၢ်လီၤလီၤသီၣ်လီၤဘီလီၤမုၢ်နာ်က့န့ၣ် ဘၣ်ဒိဘၣ်ထံးလီၤပှၤဂၤပှၤဂၤစ့ၢ်ကီးလီၤမးနီၤ မ့ၢ်တဲန့ၣ်နီၤ. မ့ၢ် drone မ့ၢ်ပိၢ်ဒီးန့ၣ် ဟဲထီၣ်ကံၣ်ပျီပူၤန့ၣ် တၢ်ကိၢ်လိခံကိၢ်လိကိၢ်လိဒီး ဟဲပိၢ်လိတမ့ၢ်ပိၢ်လိဒီကျိၤဘၣ် တၢ်ဟဲထီၣ်န့ၣ် ဟဲထီၣ်ဒ်သိးလၢကီၢ်လဲၢ်န့ၣ်နီၤ အပျးလီၤလၢ အဝဲဒၣ်န့ၣ်မး ဟဲထီၣ်ကဝီၤကျိၤန့ၣ် လီၤတဲာ်တဖျၢၣ်ဒီး ဘၣ်ကိၢ်ဂၤန့ၣ် ကိညါဝဲန့ၣ်နီၤ. မ့ၢ်အပိၢ်လိခံဒီကျိၤန့ၣ် နတၢၤလီၤန့ၣ် မ့ၢ်မၤတဲန့ၣ် အကဘၣ်လီၤဖဲနတၢၤလီၤဟီၣ်ကဝီၤန့ၣ်နီၤ အန့ၣ် ခိးတဘ့ၣ်ပူၤန့ၣ် ပှဲၤထးန့ၣ် တၢၤလီၤမ့ၢ်ဘၣ်ဖဲတၢ်ခၢၣ်သးန့ၣ် ခိးတဘ့ၣ်ပူၤန့ၣ် အကျါန့ၣ် ကဘၣ်ဘၣ်ကဝီၤနီၤ. မ့ၢ်တဘၣ်ဖးခၢၣ်တၢ်န့ၣ် ကဘၣ်ဒိဘၣ်ထံးဝဲန့ၣ် တကဲးတဝဲ ကဘၣ်ဘၣ်ကဝီၤလီၤ. ကန့ၣ်ဒုၣ်ဒါသုးမီၤစိရိၤန့ၣ် တၢ်သံတၢ်ဆါန့ၣ် အိၣ်ကိးမုၢ်နံၤလီၤမးနီၤ. တနံၤဂီၢ်န့ၣ် တၢ်သံတၢ်ဆါစရီန့ၣ် ပာ်ဖျါဝဲန့ၣ် အိၣ်ကိးမုၢ်နံၤလီၤနီၤ. ဝဲဒၣ်လၢသုးက့ယဲၢ်ဟီၣ်ကဝီၤပူၤနာ်က့ဒီး လါတဝာ်တၢ်ပူၤန့ၣ် 15 သီတီၢ်ပူၤမးနီၤ သံဝဲဒၣ် 72 ဂၤစ့ၢ်ကီးန့ၣ်လီၤ. တၢ် 72 ဂၤန့ၣ် ကပာ်ဃုာ်ဒီး BGF နီၤ တမ့ၢ်ထဲလၢဒုၣ်ဒါသုးမီၤစိရိၤပယီၤသုးဘၣ်ဆိကမိၣ် BGF န့ၣ် ကပာ်ဃုာ်ဒီး နဘၣ်ဒိနာ်က့ 21 ဂၤယဲနီၤ လၢပဝဲဒၣ်တပၤဒီး ပကလၤက့ၤယဲနီၤ တၢ်သံတၢ်ဆါတအိၣ်ဘၣ်န့ၣ် အိၣ်လၢဘၣ်ဒိကီးဝဲတဂၤဖိန့ၣ် မ့ၢ်ဝဲဒၣ်တၢ်ကစီၣ်လၢအမုာ်လီၤနီၤ မ့ၢ်လၢတၢ်မၤနၢၤဖးဒိၣ်တခါယဲနီၤ မ့ၢ်တဲနီၤ တၢ်ကစီၣ်န့ၣ်မ့ၢ်ဝဲခံခါနီၤ. တၢ်တခါန့ၣ်မ့ၢ်ဝဲဒၣ်တၢ်ကစီၣ်လၢ သုးက့သၢဟီၣ်ကဝီၤန့ၣ် တၢ်ထုးဝဲဒၣ် အကါတခိၣ်နီၤ ကါတခိၣ်န့ၣ် ခယုၢ်သဲးတကါနီၤ ကါလၢအတီဆှၢပှၤကညီန့ၣ်နီၤ အဝဲဒၣ် ပှၤသံဝဲဒၣ်သၢဂၤနီၤ ဘၣ်ဒိခံဂၤနီၤ. တၢ်မၤလၢမ့ၢ်ပိၢ်န့ၣ် မ့ၢ်လၢတၢ်စုဖီၣ်စုကဝဲၤဖဲလဲၣ် တဒူၣ်ဆဲးလီၤဒံး ပှၤတသ့ၣ်ညါဘၣ်မးနီၤ. လီၢ်ကဝီၤဖိတဲပၠးန့ၣ် တၢ်ကစီၣ်န့ၣ်ကဲထီၣ်ဝဲဒၣ်တနံၤညါန့ၣ် ကိၢ်ကိၢ်လၢၤလၢၤဖဲမုၢ်ဂီၤလီၤနီၤ. လါမၤရှးအသီ 20 န့ၣ် တၢ်ကဲထီၣ်နီၤ. မ့ၢ်တဲတၢ်ကစီၣ်ပတဲလၢတမုာ်ဘၣ်နီၤ. ကန့ၣ်အဃိတၢ်ကစီၣ်မ့ၢ်အိၣ်လၢ ကီၢ်သူလ့ၤဟီၣ်ကဝီၤတၢ်ကစီၣ်န့ၣ် ယကတဲဘၣ်ခဲလၢာ်လီၤနီၤ. တၢ်ကစီၣ်မုာ်တမုာ်န့ၣ် ဒ်သိး ပဝဲဒၣ်ကမျၢၢ်ထံဖိကီၢ်ဖိနီၤ မိၢ်ပၢ်သရၣ်သမါ ကသ့ၣ်ညါဘၣ်အဃိန့ၣ်နီၤ ယမ့ၢ်ထံၣ်တၢ်ကစီၣ်ယတဲဘၣ်ဝဲယခဲလၢာ်န့ၣ်လီၤ. တၢ်ကစီၣ်ခဲလၢာ်န့ၣ် အိၣ်ဒီးပှဲၤန့ၣ်လီၤ. စံးဘျုးဘၣ်က့ၤမိၢ်ပၢ်သရၣ်သမါလၢကွၢ်ဝဲယတၢ်ကစီၣ်အံၤမးနီၤ အိၣ်ဆူၣ်လၢကီ မၤန့ၢ်အီၤကဲပဒုၣ်ပဒါကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.